ဒီးတနွံညါအံၤန့ၣ် ပဘူၣ်စ့ၢ်ကီးဘါစ့ၢ်ကီးလၢ ကဲဝဲဒၣ် 5 နွံတနွံ, 5 နွံတနွံလၢတၢ်ကီၢ်စးဆၢကတီၢ် အဃိန့ၣ်ဒီး ဒိကနၣ်ထံစ့ၢ်ကီး ကစၢ်ယွၤကလုၢ်ကထါ လၢ ကတဲဒီးပှၤလၢတၢ်တနံၤညါအံၤ အဃိန့ၣ် တနွံညါန့ၣ် လံာ်စီဆှံလၢခီၣ်ထံးတဘ့ၣ်န့ၣ် ပဒိကနၣ်စ့ၢ်ကီး နၢ်ဟူစ့ၢ်ကီးလၢ ဝံအ့းစဲကံး, ဝံအ့းစဲကံးလံာ်အစၢ် ပမ့ၢ်ရိးဖှိၣ်လံာ်စီဆှံအစိအစၢ်လၢလံာ်စီဆှံလၢခီၣ်ထံးတဘ့ၣ်အံၤ လၢဝံအ့းစဲကံးအလံာ်အစၢ်လၢတၢ်နွံညါန့ၣ် ပရိးဖှိၣ်ဒ်အံၤ, ကစၢ်ယွၤအတၢ်ကတိၤတဲတၢ်လၢ ကစၢ်ယွၤန့ၣ် ကအိးထီၣ်က့ၤပသွၣ်ခိၣ်, ဖဲန့ၣ်ဒီးကစၢ်ယွၤ ကကၠီထီၣ်က့ၤပှၤ, ဖဲန့ၣ်ဒီးကစၢ်ယွၤ ကတဲာ်လီၤအနီၢ်သးလၢပပူၤ ဒီးပကအိၣ်မူထီၣ်က့ၤ, ပကအိၣ်မူက့ၤတဘျီဒီး, အဃိန့ၣ် ယကဲဝဲဒၣ် တၢ်ကတိၤ, တၢ်စံးတၢ်ကတိၤလၢအခီလၢခီဖျိလၢကစၢ်ယွၤ အတၢ်စိတၢ်ကမီၤ, ကစၢ်ယွၤတၢ်ဆူးတၢ်ကျဲၤန့ၣ် ပကအိၣ်မူထီၣ်က့ၤတဘျီကဒီး, ခီဖျိလၢပှၤအံၣ်စရ့လးဖိန့ၣ် ခီဖျိလၢအဝဲဒၣ် လၢတၢ်အိၣ်မူအပူၤ တၢ်အိၣ်တၢ်ဆိးအပူၤန့ၣ် အိၣ်ဝဲဒၣ်တကီၢ်ခီၣ်တဘၣ်ဘၣ်စ့ၢ်ကီးလၢ ဘၣ်တၢ်မိၣ်ကဲကုၢ်အီၤဒီး ဘၣ်လဲၤအီၤလၢပှၤထံဂၤကီၢ်ဂၤ, ဘၣ်ကဲပှၤကုၢ်ပှၤဃၢ်ဒီး တနီၤနီၤန့ၣ် ဘၣ်တၢ် ခူၣ်လီၤဘျၢလီၤလၢပှၤထံဂုၤကီၢ်ဂၤ, အဃိန့ၣ် ကစၢ်ယွၤတဲဒၣ်လၢ ယကလဲၤလၢနပူၤ နသွၣ်ခိၣ် ယကကၠီထီၣ်က့ၤနၤ, ဒီးယကဟ့ၣ်လီၤယနီၢ်သး ယကတဲာ်လီၤယနီၢ်သးလၢနပူၤ ဒီးနကအိၣ်မူထီၣ်က့ၤကဒီး, ဒီးယကကွဲက့ၤသု, ယကကွဲက့ၤသု ယကဆှၢက့ၤသု က့ၤအိၣ်က့ၤလၢသုထံလီၢ်ကီၢ်ပူၤ, ဒီးသုဝဲသ့ၣ်သုကသူၣ်ထီၣ်က့ၤ သုတၢ်အိၣ်တၢ်ဆိး, သုဟံၣ်သုဃီ သုထံသုကီၢ်န့ၣ်, အဃိန့ၣ် ကစၢ်ယွၤအၢၣ်လီၤအီလီၤဒီးကစၢ်ယွၤ, ကစၢ်ယွၤတဲဝဲ ဒီးကစၢ်ယွၤမၤလၢမၤပှဲၤဝဲ, ဒ်လၢကစၢ်ယွၤတၢ်စံးတၢ်ကတိၤလၢအၢၣ်လီၤအီလီၤဒီး ပဖံပဖုပပၢ်သ့ၣ်လၢပျၢၤန့ၣ် ကစၢ်ယွၤမၤလၢမၤပှဲၤဝဲဒၣ် အအံၤန့ၣ်ကဲဝဲဒၣ်တၢ်ကတိၤလၢဟ့ၣ်လီၤဝဲလၢ တၢ်ဆၢမုၢ်လၢ်, တၢ်ဆၢမုၢ်လၢ်, ဒ်လၢကစၢ်ယွၤန့ၣ် အၢၣ်လီၤအီလီၤ ဒီးတဲပာ်စၢၤဝဲဒၣ်လၢဝံသ့ၣ်တဖၣ် အတၢ်စံးတၢ်ကတိၤ ဒီးပှၤအံၣ်စရ့လးဖိန့ၣ် ကစၢ်ယွၤမၤလၢမၤပှဲၤဝဲ ဒီးမ့ၢ်ကွၢ်လၢတၢ်စံးထီၣ်ပတြၢၤအပူၤ တနံၤညါစ့ၢ်ကီး တၢ်တဲဘၣ်ပှၤလၢတဲဒၣ် ယဆါၡမူ ကိးထီၣ်ယွၤလၢတၢ်လီၢ်ယီၢ်အပူၤ, ဒီးလံာ်စီဆှံခံဘ့ၣ်တဘ့ၣ်န့ၣ် ပယီၤစံၣ်ကၠီၤပီလူး စံးတၢ်ကတိၤတၢ်သိၣ်တၢ်သီ တဲဝဲဒၣ်လၢ ပှၤလၢအအိၣ်မူ လၢ ထဲလၢနီၢ်ခိ, ထဲလၢ တၢ်တ့လီၤပာ်လီၤလၢနီၢ်ခိတပၤန့ၣ် ပှၤသ့ၣ်တဖၣ်န့ၣ် ခီလၢ တန့ၢ်ဘၣ်တၢ်အိၣ်မူဘၣ်, တန့ၢ်ဘၣ်တၢ်အိၣ်မူလၢအဂ့ၤလၢအဘၣ်ဘၣ်. ဘၣ်ဆၣ် ခီဖျိလၢကစၢ်ယွၤအနီၢ်သး, ပှၤလၢအအိၣ်မူလၢ ကစၢ်ယွၤအနီၢ်သးကၠီၤဆှံအပူၤန့ၣ်ဒီး ကကဲပှၤလၢ အအိၣ်မူဝဲဒၣ်, ဒီးကဲထီၣ်ပှၤတီပှၤလိၤ, ပှၤကၠီပှၤဆှံ, ဒ်လၢကစၢ်ယွၤဒၣ်ဝဲအတၢ်အိၣ်မူအသိးန့ၣ်, အအံၤန့ၣ် အခီလၢ မ့ၢ်တၢ်လၢလိၣ်ဒိၣ်ရး လၢပမ့ၢ်တအိၣ်မူလၢ နီၢ်သးကၠီဆှံဘၣ်န့ၣ်, အဃိလၢ ပတၢ်အိၣ်မူန့ၣ် ပတကဲကစၢ်ယွၤတၢ်ဘၣ်, ဒီးပတၢ်အိၣ်မူန့ၣ် ပကကဲပှၤလၢ အဂ့ၤအဝါ အကၠီအဆှံ အတီအလိၤတသ့ဘၣ်. အဃိန့ၣ် ပစီဆှံကၠီၤပီလူးန့ၣ် လိၣ်ဘၣ်တဲပှၤလၢ ဒ်သိးလၢပတၢ်အိၣ်မူန့ၣ် ကကဲတၢ်အိၣ်မူလၢအဂ့ၤ လၢအဝါ လၢအကၠီအဆှံ, ဒီးကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢ အါအါဂီၢ်ဂီၢ် လၢအဒိၣ်အမုၢ်န့ၣ် ပကဘၣ်အိၣ်မူလၢ ကစၢ်ယွၤနီၢ်သး အတၢ်တိစၢၤမၤစၢၤ, အတၢ်ဆီၣ်ထွဲမၤစၢၤပှၤ, အဃိန့ၣ်ဒီး ပမ့ၢ်တဲဒီး တၢ်လၢပစီဆှံစီၤပီလူးတဲဝဲစိာ်ဝဲစီဝဲန့ၣ် လိၣ်စလၢစီဆှံလၢအတိၢ်ဃိတဘ့ၣ် စ့ၢ်ကီး လၢကစၢ်ဝဲကတ့ၢ်လီၤ အနီၢ်သးလၢပပူၤ ဒီးပအိၣ်မူထီၣ်က့ၤ ဒီးပကဲထီၣ်က့ၤပှၤဂ့ၤပှၤဝါ ပှၤတီပှၤလိၤ ပှၤကၠီပှၤဆှံ ဒ်လၢကစၢ်ယွၤဒၣ်ဝဲ အတၢ်ကဲတၢ်အိၣ်အသိးနီၤ. အအံၤန့ၣ်ကဲဝဲဒၣ် တၢ်လၢပစီဆှံစီၤပီလူးတဲဘၣ်ပှၤလၢတၢ်တနွံညါအံၤနီၤ. လဲၤကဒီးလၢတၢ်သးခုကစီၣ်န့ၣ် တနံၤညါန့ၣ် ပနၢ်ဟူ တၢ်ဂ့ၢ်တၢ်ကျိၤလၢ ကစၢ်ယ့ၣ်ၡူးခရံာ်နီၤ, ကစၢ်ယ့ၣ်ၡူးခရံာ်န့ၣ် အဝဲဒၣ် လဲၤဟးအိၣ် ဒီးလဲၤတိစၢၤမၤစၢၤ ပှၤဒီပုၢ်ဝဲၢ်သၢဂၤ, နီၢ်မၤထၣ်, နီၢ်မၤရံ, ဒီးကၠီလၤစရူး, ပှၤဒီပုၢ်ဝဲၢ်သၢဂၤအံၤ အဒူၣ်အထၢ, ဒီးလီၤဆီဒၣ်တၢ်လၢ ပှၤသၢဂၤပုၢ်ဝဲၢ်န့ၣ် ကဲပှၤတဒူၣ်လၢကစၢ်ယ့ၣ်ၡူးခရံာ်န့ၣ် ခီဖျိလၢကဲစီၤပၤဖိၣ်ဃဲနီၤ, ပှၤဖိၣ်ဃဲ မိၢ်တအိၣ်န့ၢ်အီၤ ပၢ်တအိၣ်လၢၤဘၣ်အဃိန့ၣ် ကဲပှၤဖိၣ်ဃဲဆဲးခိၣ်, အဃိန့ၣ် ကစၢ်ယ့ၣ်ၡူးခရံာ်ကွၢ်ဆါကညီၤ ကစၢ်ယ့ၣ်ၡူးခရံာ် လဲၤက့ၤလဲၤဟးအိၣ်အီၤဆူၣ်, လဲၤဟ့ၣ်ဂံၢ်ဘါအီၤ, လဲၤစိာ်လဲၤဆီအီၤဆူၣ်, ဒ်န့ၣ်မ့ၢ်နီၤ. အဃိန့ၣ် တၢ်ဂ့ၢ်တၢ်ကျိၤတနံၤညါန့ၣ် အကဲဒၣ်လၢတဲဒၣ်လၢစီၤလၢကၠီလၤစရူးတဂၤန့ၣ် အဆိးက့ ကမ့ၢ်ဝဲတၢ်ဆါလၢအဆိးက့ ကဲတၢ်ဆါလၢအနးန့ၣ်နီၤ, လၢအကဘျါက့ၤတညီညီဘၣ်နီၤ. အဃိန့ၣ် ဖဲန့ၣ်အခါဒီးလၢ အဝဲၢ်နီၣ်ခံဂၤန့ၣ်ဒီး စူၢ်ကိၢ်သးဂီၤ စူၢ်အုးသးအုးတၢ်, ဒီးဖဲလၢကစၢ်ယ့ၣ်ၡူးခရံာ်ဟဲဟးအိၣ်န့ၣ် တဲဒၣ်လၢ ဖဲန့ၣ်အခါန့ၣ်ဒီး သးပုၢ်ဆိးက့, သးပုၢ်ဆိးက့နးန့ၣ် ကစၢ်ယ့ၣ်ၡူးခီတဲတၢ်ကတိၤဒ်တၢ်လၢ တၢ်ဆါအံၤန့ၣ် တဒ်တမ့ၢ်လၢအကအိၣ်ထီၣ်လၢတၢ်သံအဂီၢ်ဘၣ်. တၢ်ဆူးတၢ်ဆါလၢကၠီလၤစရူးတိကိးန့ၣ် တမ့ၢ်လၢအအိၣ်ထီၣ်လၢတၢ်သံအဂီၢ်ဘၣ်. ဘၣ်ဆၣ် အအိၣ်ထီၣ်ဒ်သိးလၢ ကစၢ်ယွၤတၢ်စိတၢ်ကမီၤတၢ်လၤကပီၤကအိၣ်ဖျါထီၣ်ဝဲဒၣ်. အဃိန့ၣ်လၢ ကၠီလၤစရူးတဂၤတၢ်ဆူးတၢ်ဆါတၢ်သံန့ၣ် ဖိကစၢ် ဃီလၢကစၢ်ယ့ၣ်ၡူးခရံာ်ကန့ၢ်ဘၣ်တၢ်လၤကပီၤ, တၢ်လၤကပီၤ, ဒီးခီဖျိလၢ တနံၤညါအံၤ ပနၢ်ဟူလၢ ကစၢ်ယ့ၣ်ၡူးခရံာ် ဒုးဂဲၤဆၢမူထီၣ်က့ၤကၠီလၤစရူး လၢအသံန့ၢ်ဝဲဒၣ်လွံၢ်သီလံ. ဒီးဖဲန့ၣ်အခါန့ၣ်ဒီး နီၢ်မၤတၢ်နီၤ တဲလၢ ကစၢ်ဧၢ, ပှၤခူၣ်လီၤန့ၢ်လွံၢ်သီလံ, ခီလၢနအုၣ်လံ. အဝဲတဲဒၣ်ဒ်သိးလၢတၢ်သးလီၤမၤပဒ့ကစၢ်ယ့ၣ်ၡူးခရံာ်ဘၣ်န့ၣ်နီၤ. ဘၣ်ဆၣ် ကစၢ်ယ့ၣ်ၡူးခရံာ်တဲနၢ်ပၢၢ်အီၤလၢ ပှၤလၢအအိၣ်ဒီးတၢ်စူၢ်တၢ်နာ်, ပှၤလၢအစူၢ်နာ်အီၤန့ၣ်ဒီး ပှၤတဂၤန့ၣ်ဒီး တသံဘၣ်. ဒီးပှၤလၢအအိၣ်မူကိးဂၤဒဲး, ပှၤတဂၤန့ၣ်ဒီးတသံလၢၤဘၣ်, ဒီးကအိၣ်မူဒီးလီၤတူာ်လီၤယိာ်. အဃိန့ၣ် လၢတၢ်ဂ့ၢ်တၢ်ကျိၤတခါအံၤန့ၣ် လိၣ်ဘၣ်တဲဘၣ်ပှၤလၢတၢ်လၢကစၢ်ယ့ၣ်ၡူးခရံာ် ဖိကစၢ် ယွၤဖိခွါန့ၣ် အကဲစ့ၢ်ကီးတၢ်အိၣ်မူအခီၣ်ထံး တၢ်အိၣ်မူကစၢ် ခီဖျိလၢတၢ်ကဲယွၤအဃိ, အဃိန့ၣ် အလဲၤဘျါလီၤသး လဲၤဘၣ်ဃးလီၤလၢတၢ်လၢကစၢ်ယ့ၣ်ၡူးတဲတၢ်ကတိၤသၢထံၣ် ယဲဒၣ်ယမ့ၢ်ကျဲ တၢ်မ့ၢ်တၢ်တီဒီးတၢ်အိၣ်မူ. အဃိန့ၣ် လၢတၢ်ဂ့ၢ်တၢ်ကျိၤတနွံညါအံၤ လၢပနၢ်ဟူလၢ ကစၢ်ယ့ၣ်ၡူးခရံာ်န့ၣ် ဒုးဂဲၤဆၢမူထီၣ်က့ၤ ဒုးအိၣ်မူက့ၤကၠီလၤစရူးတဘျီဒီးန့ၣ် ကဲတၢ်အုၣ်အသး လၢကစၢ်ယ့ၣ်ၡူးခရံာ် ပကစၢ်ဒီးပယွၤတဂၤန့ၣ် အိၣ်ဒီးတၢ်စ့တၢ်ဘၣ် အိၣ်ဒီးတၢ်စိတၢ်ကမီၤ, ခီဖျိလၢတၢ်ကဲတၢ်အိၣ်မူကစၢ်န့ၣ် အဝဲဒၣ် ဒုးသမူထီၣ်က့ၤ ကၠီလၤစရူးတဘျီဒီး ဒီးခီဖျိတၢ်ဂ့ၢ်တၢ်ကျိၤတလးညါအံၤဒီး ပှၤအါဂၤန့ၣ်ထံၣ်ဘၣ် ယွၤအတၢ်စိတၢ်ကမီၤတၢ်လၤကပီၤ, ဒီးပှၤအါဂၤ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢတၢ်မ့ၢ်တၢ်တီအပူၤ, ခီဖျိလၢပအိၣ်လၢဟီၣ်ခိၣ်ချၢခံဒီး ပတဲလၢ ပဟဲကဲတမှံၤ, ဟဲကဲတမှံၤ ကိးဂၤန့ၣ် ပဟဲလီၤ ပတၢ်တတီၤ, ဒီးလၢတၢ်ဆၢကတီၢ်ဘၣ်ဒီး ပကဘၣ်သံ ပကဘၣ်က့ၤ ကိးဂၤ, ပဟဲပၢၢ်လၢကစၢ်ယွၤ ဒီးဘၣ်က့ၤကစၢ်ယွၤ, လၢနီၢ်ခိတခီန့ၣ်ဒီး ဒ်သိးလၢ ပဒိးန့ၢ်ဖ့ချၣ်နီၤ လၢတၢ်စးထီၣ် တၢ်လဲၤန့ၣ်လၢတၢ်ကီၢ်စးဆၢကတီၢ်န့ၣ် ပဒိးန့ၢ်ဖ့ချၣ် ပၢ်ဒိၣ် စီၤခါမၤနီၣ် ပမဲာ်တူၢ်ခိၣ်လၢ ဖ့ချၣ် ပတဲတၢ်ကတိၤလၢစီၤခါညီနုၢ်တဲဝဲ အိၣ်ဝဲဒၣ်ခံထံၣ်, တၢတထံၣ်န့ၣ်တဲဒၣ်လၢ မ်နကလဲလိာ်က့ၤနသး ဒီးစူၢ်နာ်တၢ်သးခုကစီၣ်တက့ၢ်. မ့ၢ်ဂ့ၤ, မ့မ့ၢ်တခီပတဲလၢပှၤဟီၣ်ခိၣ်ဖိနီၣ်ဘၣ်လီၤနသးလၢ နဟဲကူၣ်တၢ်ကဲထီၣ်လၢဟီၣ်ခိၣ် ဒီးနကလီၤကမူၣ်က့ၤဒ်လၢဟီၣ်ခိၣ်အသိး, အဃိန့ၣ်ဒီး အကဲတၢ်မ့ၢ်တၢ်တီလီၤလၢ ပတဲလၢတၢ်ဆံးတၢ်ဆါက အကဲတၢ်မ့ၢ်တၢ်တီတထံၣ်လၢပကဘၣ်တိကိးကိးဂၤ ဒီးပသမၢအလီၢ်တအိၣ်ဘၣ်, ပသမၢတသ့ဘၣ်, ပကဘၣ်က့ၤ လၢနီၢ်ခိလၢဟဲပၢၢ်လၢကစၢ်ယွၤတ့လီၤပာ်လီၤပှၤလၢ ဒ်သိးလံာ်စီဆှံ လံာ်လၢထံးလၢစီၤတဲဝဲအသိးန့ၣ်နီၤ, ကစၢ်ယွၤကၢကဲထီၣ်ပှၤလၢဟီၣ်ခိၣ်, ဒီးကစၢ်ယွၤအိၣ်ဆူၣ်ဖိလီၤကလံၤနီၤ, ကစၢ်အိၣ်ဆူၣ်ဖိလီၤကလံၤလၢပနၢ်ဒ့ပူၤ, လၢပှၤကညီနၢ်ဒ့ပူၤ ဒီးကစၢ်ထီၣ်ဖဲန့ၣ် ပှၤကညီအိၣ်မူဝဲဒၣ်. အဃိန့ၣ် ပှၤကညီတၢ်အိၣ်မူန့ၣ် ခီဟဲပၢၢ်လၢကစၢ်ယွၤနီၢ်သးန့ၣ်လီၤနီၤ. ကစၢ်ယွၤနီၢ်သး အိၣ်လၢအပူၤ ဒီးပှၤကညီ ပှၤဟီၣ်ခိၣ်ဖိကစၢ်ထီၣ်အိၣ်မူဝဲဒၣ်, ကစၢ်ထီၣ်ကစၢ်လီၤ, ဟူးဂဲၤဝဲဒၣ် ဖံးတၢ်မၤတၢ်, အိၣ်မူအိၣ်ဂဲၤဝဲဒၣ်နီၤ. ဒီးလၢကတၢၢ်အံၤ ပဒိၣ်ဆၢဂ့ၤဆၢဝါ ဒီးပဒိၣ်သုဘါထုကဖၣ်ဒီး ပဒိၣ်ဆိၣ်ဂ့ၤဆိၣ်ဝါသုကိးနီၢ်ဂၤဒဲး, မ်ကစၢ်ယွၤလၢအကၠိကမီၤဒိၣ်တုၤ ပၢ်ကစၢ် ဖိကစၢ် နသးဆံးကစၢ် ဆိၣ်ဂ့ၤဆိၣ်ဝါဘၣ်သုကိးဂၤဒဲးတက့ၢ်.